မဆါအံၤ အီးကထိဘၢၣ်လါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီဒီကလုာ်စၢဖှိၣ် KNU သုးက့ဃုလီၢ်ကဝီၤ မြဝတီဝေါလေၣ်သိလ့ၣ်အကျဲတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်အဆၢကတီၢ်န့ၣ် drone အပှၤသုးဖိသ့ၣ်တဖၣ် လဲၤတ့ၢ်လီၤမ့ၣ်ပိၢ်လၢ drone ဒီးဒုးဝဲအဃိ သုးမီၤစိရိၤပှၤသုးဖိသံကွံာ်ခံဂၤ, ပှၤသုးဖိအလီၢ်အလၤအိၣ်တဂၤဒီး အပှၤသုးဖိခဲလၢာ်ခဲဆ့ဃိးဂၤ ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. လၢအီးကထိဘၢၣ်လါထီၣ် 4 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် KNLA PDF အပှၤသုးဖိဖီၣ်လီၤအစုဒီး ကီၢ်ပၤအသုးကျိၤ သုးက့အသုးကျိၤ သုးကျိၤခံ အပှၤသုးဖိဖီၣ်လီၤအစုသ့ၣ်တဖၣ် လဲၤဒုးဝဲ ဒီးခံခီယာ်ဘးတၢ်ဒုးကဲထီၣ် ခးလီၤအသးလၢကျိဖးဒိၣ်ကျိဖိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်အဆၢကတီၢ် Feather Wing drone အဖုကရၢဒီး ယီၣ်နံၣ်အသုးကျိၤ drone အဖုသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone အိၣ်ဒီးသုးမီၤစိရိၤ ခမရ 102 အပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးနးနးအိၣ်ဃိးဂၤပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတခီပၤ ဘၣ်ဒိဘၣ်ထံးဃိးဂၤန့ၣ် မ့ၢ်ဝဲဒၣ် ခမရ 102 အပှၤသုးဖိအလီၢ်အလၤအိၣ်တဂၤဒီး အဖီလာ်နွံဂၤ ခဲလၢာ်ခဲဆ့ဃိးဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢအီးကထိဘၢၣ်လါထီၣ် 4 သီ မုၢ်ဃ့ၢ်လီၤအဆၢကတီၢ် သုးမုၢ် 44 နံၣ်ဘျုးဟး 441 အိၣ်တၢ်လီၢ်ကဝီၤလၢဂုၢ်သ့ၣ်သၢဘိ ဃိးတၢ်လုၢ်ခိၣ်န့ၣ်န့ၣ် Feather Wing drone အဖုလဲၤတ့ၢ်လီၤမ့ၣ်ပိၢ်လၢ drone အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဝံၤလၢဟါခီ 3 နၣ်ရံၣ် မံးနံး 30 ဒီး KNLA အပှၤသုးဖိဖီၣ်လီၤအစုတခီပၤ ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. ကညီဒီကလုာ်စၢဖှိၣ် KNU သုးက့ဃုလီၢ်ကဝီၤ လ့က့ၣ်တၢ်လီၢ်ကဝီၤဒီး မြဝတီဝေါလေၣ်အသိလ့ၣ်ကျဲမုၢ်ခိၣ်တခီပၤ တၢ်ကပိာ်ကပၤသ့ၣ်တဖၣ် သုးမီၤစိရိၤ အကဘီယူၤအိၣ်လၢန့ၣ်ပံၤဒီး ကဘီယူၤသန့ ဟဲစိာ်တၢ်လၢ MPA ATR 42 ကဘီယူၤနီၣ်ဂံၢ်ကဝီၤကဝီၤဃု လၢအီးကထိဘၢၣ်လါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ်ဒီးတုၤလၢ 3 နၣ်ရံၣ်ဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢ မြဝတီဝေါလေၣ်ကျဲမုၢ်ခိၣ် တၢ်လီၢ်ကဝီၤ ပှၤကိးလၢလူၢ်ခိၣ် တၢ်လီၢ်အကပၤ ဖျူသုးတၢ်လီၢ်ကဝီၤ ခးစဲးလီၤတၢ်လၢ 120 မမ အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ညောင်ပင်ကွင်း အသဝီ သုးမီၤစိရိၤအတၢ်မဲာ်ချံ အမံၤမ့ၢ်ကိၣ်နၢ် အဝဲလၢအီးကထိဘၢၣ်လါထီၣ် 4 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ် ဟဲလီၤလူၤထံအဆၢကတီၢ်န့ၣ် နဂါးအပှၤသုးဖိသ့ၣ်တဖၣ်အတၢ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢအဝဲအိၣ်န့ၣ်န့ၣ် နဂါးအပှၤသုးဖိမၤန့ၢ်ဝဲဒၣ် M16 အကျိတခိၣ်, ပှၤကွံာ်အစုမ့ၣ်ပိၢ်တဖျၢၣ် ကျိချံ 157 ဖျၢၣ်, ကျိချံအဒၢယဲၢ်ခါ ဒီးစံာ်ကၤအီစံာ်တစၢၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် ပနဲလဲအသဝီအကပၤ သုးမီၤစိရိၤအတၢ်မဲာ်ချံသၢဂၤ လၢအီးကထိဘၢၣ်လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် လါလီၢ် LLPDF အပှၤသုးဖိ တဝဲၢ် DDT အသုးကျိၤသၢအပှၤသုးဖိခးသံကွံာ်အီၤပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအတၢ်မဲာ်ချံသၢဂၤန့ၣ် မ့ၢ်ဝဲဒၣ် သီနၢ်, မ့နၢ်, တ့ၢ်ရှဲၣ် ဒီးလၢအဝဲအိၣ်န့ၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ လဲလီၤအကျိတခိၣ်, ကျိချံသၢဖျၢၣ် ဒီး phone ခံဖျၢၣ်, ဆိုင်ကယ်တခိၣ်, ဘၣ်ဃးလၢ သုးမီၤစိရိၤအတၢ်မဲာ်ချံအစရီစဖီသ့ၣ်တဖၣ်ဒီး ပှၤမီသိလ့ၣ် လိုင်စင်တခါ စ့အီၤန့ၣ်န့ၣ် 63800 ဘးဒီး အရ့ဒိၣ်လံာ်လဲၢ်သ့ၣ်တဖၣ် ဒီးတၢ်ပီးတၢ်လီတနီၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ပလီကီၢ်ဆၣ် ထမ့ၢ်မဆါသဝီအကပၤတၢ်လီၢ်တတီၤ လၢအီးကထိဘၢၣ်လါထီၣ် 2 သီ ဟါခီ 5 နၣ်ရံၣ်တခီအဆၢကတီၢ် သုးမီၤစိရိၤအတၢ်မဲာ်ချံအမံၤမ့ၢ်အတၢ်န့ၣ် အဝဲကညီ KPDF သုးခိၣ်ကီဖၠူၣ်အသုးကျိၤအပှၤသုးဖိသ့ၣ်တဖၣ် ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ကီၢ်ဆၣ် ကၠိလီအသဝီလီၢ်လံၤ သုးမီၤစိရိၤအတၢ်မဲာ်ချံဟ့ၣ်တၢ်ကစီၣ်လၢသုးမီၤစိရိၤအိၣ်အမံၤမ့ၢ်အောင်မြင့် အဝဲန့ၣ်အိးထီၣ်ဝဲဒၣ်ခံဖျၢၣ်သၢဖျၢၣ် ဆါဝဲဒၣ်အဒၣ်ဒီး Mon State Revolutionary Organization MSRO အဖုလၢအီးကထိဘၢၣ်လါထီၣ် 4 သီ ဂီၤခီ 9 နၣ်ရံၣ်ဆၢကတီၢ် အတၢ်ခးသံကွံာ်အီၤ ဘၣ်ဒိ 15 ဘီသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ရသေ့တောင်ကီၢ်ဆၣ် မညင်းတောင်အသဝီအကပၤလၢ အီးကထိဘၢၣ်လါထီၣ် 5 သီ ဂီၤခီ 9 နၣ်ရံၣ်တခီအဆၢကတီၢ် သုးမီၤစိရိၤအကဘီယူၤ ကၠဲးကဘီယူၤတစိၤ ဟဲခးလီၤတၢ်လၢသဝီကပိာ်ကပၤလၢကျိဖးဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢအီးကထိဘၢၣ်လါထီၣ် 5 သီ မဆါအံၤဂီၤခီဆၢကတီၢ် သုးမီၤစိရိၤကၠဲးကဘီယူၤတစိၤ ဟဲခးလီၤတၢ်လၢ ကိဒၢအသဝီတခီပၤလွံၢ်ဘျီဒီး ယ့ၣ်စိၣ်ဆါဘျူးဟးတၢ်လီၢ်ကဝီၤဒီး တညင်းကစၢၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ် တၢ်လီၢ်ကဝီၤကိးညါပူၤ ခးလီၤဒၣ်လၢ ကျိဖးဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတအိၣ်ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိသ့ၣ်တဖၣ် ဟဲခးလီၤတၢ်န့ၣ် မ့ၢ်ဝဲဒၣ်လၢအပှၤသုးဖိကဟဲစိာ်လီၤ တၢ်အီၣ်တၢ်အီအကျဲကျိၤကရှဲဝဲအဂီၢ် ဟဲခးလီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အီးကထိဘၢၣ်လါထီၣ် 2 သီ ဂီၤခီ 6 နၣ်ရံၣ် 5 မံးနံးအဆၢကတီၢ်ဒီး တုၤလၢ 11 နၣ်ရံၣ်အဆၢကတီၢ် စကဲၣ်ကီၢ်ဒိၣ် ဆါလၢကၠ့ကီၢ်ဆၣ်ကိးညါပူၤ သုးမီၤစိရိၤအပလံးတၢ်လီၢ် ကၠဲးတဲပလံးတၢ်လီၢ်ကဝီၤန့ၣ် မၠဲၣ် ပကဖ သုးရ့ၣ်ခံအပှၤသုးဖိ ဆါလၢကၠ့ Special Task Force SSTF အပှၤသုးဖိ ရေစကြို PDF အပှၤသုးဖိ မြန်မာ့တော်ဝင်နဂါးအသုးမုၢ် MRDA ဖီၣ်လီၤအစုပှၤသုးဖိသ့ၣ်တဖၣ် ဒုးဝဲတံာ်တာ် 5 နၣ်ရံၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးကျိၤတဲတကျိၤဒုးဝဲအဆၢကတီၢ် သုးမီၤစိရိၤအပှၤသုးဖိသံကွံာ်ယဲၢ်ဂၤဒီး မၤန့ၢ်ဝဲသုးမီၤစိရိၤပှၤသုးဖိအိၣ် G2 အကျိတခိၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးကျိၤခံကျိၤတကျိၤဟဲထီၣ်ဒုးဝဲဒီးသုးမီၤစိရိၤပှၤသုးဖိသ့ၣ်တဖၣ် ဘှီတဃာ်ဝဲ bunker သၢခါ အကိးညါပူၤ ခးနုာ်ဝဲန့ၣ် ကျိဖးဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတခီပၤ ဘၣ်ဒိဘၣ်ထံးအိၣ်အါမးန့ၣ်လီၤ. PDF ပှၤသုးဖိဖီၣ်လီၤအစုသ့ၣ်တဖၣ် ဒုးဝဲဒၣ် ကၠဲးတဲပလံးတၢ်လီၢ်ကဝီၤကန့ၢ်အဆၢကတီၢ်န့ၣ် သုးမီၤစိရိၤ သုးကဘီယူၤအိၣ်လၢ မိၢ်ယွၤ နမခ တၢ်လီၢ်ကဝီၤ Mi-35 ဆံခိၣ် ဟဲခးစၢၤလီၤတၢ်အဃိ PDF ပှၤသုးဖိဖီၣ်လီၤအစုသ့ၣ်တဖၣ် ဘၣ်ဂုာ်ကွံာ်အခံအိၣ်ပသ့ၣ်ညါဘၣ်န့ၣ်လီၤ. လၢအီးကထိဘၢၣ်လါထီၣ် 2 သီ သုးမီၤစိရိၤအသုးကဘီယူၤ Mi-35 ဟဲခးလီၤတၢ်ဒီး Mi-17 အကဘီယူၤတစိၤဟဲပာ်လီၤပှၤသုးဖိအဂၤ 20, အီးကထိဘၢၣ်လါထီၣ် 3 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် Mi-35 အကဘီယူၤတစိၤဟဲခးစၢၤလီၤတၢ်ဒီး Mi-17 အကဘီယူၤတစိၤ ဟဲပာ်လီၤဝဲဒၣ်သုးဖိအဂၤ 20 ခဲလၢာ်ခဲဆ့ ဟဲပာ်လီၤအါထီၣ်သုးဖိအဂၤအိၣ် 40 ပသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်ဝံၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးနးနးအိၣ် 18 ဂၤပသ့ၣ်ညါဘၣ်န့ၣ်လီၤ. MRDA အပှၤသုးဖိသၢဂၤ, မၠဲၣ် PDF ပှၤသုးဖိတဂၤ, ရေစကြို PDF ပှၤသုးဖိတဂၤ ခဲလၢာ်ခဲဆ့ယဲၢ်ဂၤ ဘၣ်ဒိ 11 က့ၤအိၣ်ဒီး SSTF အပှၤသုးဖိ ပ့နဲစ့ဒီး ရေစကြို PDF ပှၤသုးဖိ ဝၣ်လီၤ လီၤတၢ်ဒုးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ အီးကထိဘၢၣ်လါထီၣ် 4 သီ သုးမီၤစိရိၤပှၤသုးဖိဖီၣ်လီၤအစုသံကွံာ် 37 ဂၤဒီး PDF တခီပၤ လၢမကွ့ကီၢ်ဒိၣ် ကၣ်ကီကီၢ်ဆၣ်ကိးညါပူၤ လီၤတၢ်ဒုးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.